တၢ်ကလုၢ်ဟဲသီၣ်လၢနခိၣ်နူာ်ပူၤ တဲနၤလၢမၤသံလိာ်သး, တၢ်ကလုၢ်ဟဲသီၣ်လၢနခိၣ်နူာ်ပူၤ တဲနၤလၢ နလုၢ်နပှ့ၤတအိၣ်ဘၣ်, ကစၢ်ယွၤတအဲၣ်နၤဘၣ်, လၢနတကျးဘၣ် နတကျိးဘၣ် နလုၢ်နပှ့ၤတအိၣ်ဘၣ်, ပှၤတထံၣ်နလုၢ်နပှ့ၤဘၣ်, ပှၤထံၣ်ဆံးနၤ, ကယဲၢ်တၢ်လၢ တၢ်ကလုၢ်သီၣ်လၢ ကမၤဃၢနသး ထုးစၢ်လီၤနဂံၢ်နဘါန့ၣ်န့ၣ် ကယဲၢ်တၢ်ဒိၣ်န့ၣ်န့ၣ် တၢ်ကလုၢ်သီၣ်န့ၣ်န့ၣ် အိၣ်ဒၣ်ကစၢ်, ကယဲၢ်တၢ်ကလုၢ်ခဲလၢာ်န့ၣ်န့ၣ် အိၣ်ဒၣ်ကစၢ်. အဃိန့ၣ် နမ့ၢ်ဘၣ်ကွၢ်ဆၢၣ်မဲာ် တၢ်ခဲခဲအံၤ ပကိးဝဲဒၣ်လၢတၢ်ဆိကမိၣ်မၤသံလိာ်သး, တၢ်လၢ တၢ်သူၣ်ဃၢသးဃၢ ပကိးလၢ spirit of heaviness, တၢ်ဝဲန့ၣ်န့ၣ် တၢ်လၢနဘၣ်ကွၢ်ဆၢၣ်မဲာ်ခဲခဲန့ၣ် တမ့ၢ်နကွၢ်ဆၢၣ်မဲာ်ဒီးနနီၢ်ကစၢ်ဘၣ်, နကွၢ်ဆၢၣ်မဲာ်ဝဲဒၣ်ဒီးမုၣ်ကီၤလံၢ် တၢ်ကလုၢ်လၢအသီၣ်လၢနခိၣ်နူာ်ပူၤဝဲန့ၣ်န့ၣ် အကဲဝဲဒၣ် အိၣ်ဒၣ်ကစၢ်လၢနကွၢ်တဖျါဘၣ်. တဘျီတခီၣ်ပှၤတသ့ၣ်ညါတၢ်မ့ၢ်တၢ်တီလၢပှၤဆိကမိၣ်လၢ အီ ယနီၢ်ကစၢ်တၢ်ဆိကမိၣ်လီၤ, ယနီၢ်ကစၢ်တၢ်ဆိကမိၣ်လီၤ. တမ့ၢ်ဘၣ်, ပကိးလၢ spirit of heaviness, spirit of depression, တၢ်နါတၢ်ကလၤလၢ ကတိၤတၢ်ဒီးနၤ အဒုးဃၢနသူၣ်နသး ဒီး တၢ်လၢနဘၣ်ကွၢ်ဆၢၣ်မဲာ်ခဲခဲန့ၣ်န့ၣ် ယအဲၣ်ဒိးဒုးသ့ၣ်ညါနၤတဘျီဒီး တမ့ၢ်နနီၢ်ကစၢ်ဘၣ်, မ့ၢ်ဝဲဒၣ် အအိၣ်ဒၣ်ကစၢ်, မ့ၢ်ဝဲဒၣ်တၢ်နါလၢ အဖၢနုာ်လီၤဝဲဒၣ်တၢ်ကလုၢ်လၢနခိၣ်နူာ်ပူၤ လၢမၤသံလိာ်သး မၤသံလိာ်သး နတကျိးဘၣ် နလုၢ်နပှ့ၤတအိၣ်ဘၣ်. အဃိန့ၣ်န့ၣ် ပထံၣ်ခဲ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 ကဲထီၣ်သး လၢပှၤကိးကလုာ်ဒဲး ပၣ်ဃုာ်ဒီးပပှၤကညီကလုာ်အကျါ နီတကၠိၢ် ပထံၣ်လၢလဲၤမၤသံလိာ်သးလံ, လဲၤကၢသံလိာ်သးလံ, ခးသံလိာ်သးလံ, လဲၤဖုသံလိာ်သးလံ. သုဆိကမိၣ်တၢ်ဒုးအကဲတၢ်မုၢ်ဆ့ၣ်မုၢ်ဂီၤ, အိၣ်ပှၤကညီတဂၤ လဲၤဒီးမၤသံလိာ်သး အတကဲတၢ်မုၢ်ဆ့ၣ်မုၢ်ဂီၤဘၣ်. တၢ်ထံၣ်န့ၣ်န့ၣ် ခီဖျိလၢတၢ်မ့ၢ်တၢ်တီတအိၣ်လၢပှၤ တမူလၢပှၤဂၤန့ၣ်အပူၤဘၣ်. ဒီးခံထံၣ်ထံၣ်န့ၣ်န့ၣ် ဘၣ်သ့ၣ်ကဆိကမိၣ်ဝဲဒၣ်လၢ တၢ်လၢအဘၣ်ကွၢ်ဆၢၣ်မဲာ်ခဲန့ၣ် တၢ်ကလုၢ်လၢသီၣ်န့ၣ် ကဲလီၤသးကစၢ်တၢ်ဆိကမိၣ်လီၤ. နယတမ့ၢ်နကစၢ်တၢ်ဆိကမိၣ်ဘၣ်. အကဲဝဲဒၣ် တၢ်ကလုၢ်လၢသီၣ်ဝဲန့ၣ် အိၣ်ဒီးအနီၢ်ကစၢ်နီၢ်ကီၢ်ကီၢ်လၢနကွၢ်တဖျါလၢအမ့ၢ်ဒၣ်မုၣ်ကီၤလံၢ် ဟဲဖၢနုာ်လီၤတၢ်ဆိကမိၣ်လၢနခိၣ်နူာ်ပူၤ. ဖဲလံာ်ယိၤဟၣ်ခိၣ် 10 ဆၢဖိ 10 န့ၣ်, ဖဲလံာ်ယိၤဟၣ်ခိၣ် 10 ဆၢဖိ 10, တၢ်ဟုၣ်တၢ်ဘျၣ်န့ၣ် ဟဲဝဲဒ်သိးကဟုၣ်တၢ်, တၢ်ဟုၣ်တၢ်ဘျၣ်ဝဲန့ၣ် မုၣ်ကီၤလံၢ်, မုၣ်ကီၤလံၢ်ဒီးခ့ပှၤန့ၣ် ဟဲဒ်သိးကဟုၣ်တၢ်, မၤသံတၢ်, ဒီးမၤဟးဂီၤတၢ်အဂီၢ်လီၤ. မ့မ့ၢ်ယဲဒၣ်အံၤ, ယဟဲဒ်သိးသုကန့ၢ်ဘၣ်တၢ်မူဒီးန့ၢ်ဘၣ်အီၤအါအါကလဲာ်အဂီၢ်လီၤ. ကစၢ်ယ့ၣ်ၡူးခရံာ်တဲ မ့မ့ၢ်ယၤအံၤန့ၣ် ယဟဲဒ်သိးလၢသုကန့ၢ်တၢ်မူ. ကစၢ်ယ့ၣ်ၡူးခရံာ်တတဲလၢယၤန့ၣ် ယဟဲဒ်သိးလၢ ယကဟဲဒုးဒီးနၤ, ယကဟဲကနိဒီးနၤ, ယကဟဲကျိၤနခိၣ်, ယကဟဲကဲနဒုၣ်နဒါ, ယကဟဲဟ့ၣ်နၤတၢ်ဆူးတၢ်ဆါ, ယကဟဲဟ့ၣ်နၤတၢ်ဖှီၣ်တၢ်ယာ်ဘၣ်. ကစၢ်ယ့ၣ်ၡူးတဲ မ့မ့ၢ်ယၤန့ၣ် ယဟဲဒ်သိးလၢသုကန့ၢ်တၢ်မူ, တၢ်မူ, ကစၢ်ယ့ၣ်ၡူးဟဲသိးလၢ ကမၤစၢၤပှၤ ကထုးထူၣ်ဖျဲးထီၣ်ပှၤ, ပကဘၣ်ဟဲဃ့ၢ်အီၤလၢကစၢ်ယ့ၣ်ၡူးခရံာ်အအိၣ်တဖၣ်. မ့မ့ၢ်လၢမုၣ်ကီၤလံၢ်တပၤန့ၣ်န့ၣ် လၢတၢ်ခံးဘီမုၢ်ပၤန့ၣ် တဘၣ်အိၣ်ဖဲန့ၣ်ဘဲဘဲဘၣ်. မုၣ်ကီၤလံၢ်န့ၣ် ဟဲဒ်သိးလၢ ကဟုၣ်တၢ်, ကဟဲအီၣ်ဟုၣ်ဝဲဒၣ်နဟံၣ်ဖိဃီဖိ, ကဟဲအီၣ်ဟုၣ်ဝဲဒၣ်နတၢ်အိၣ်ဆူၣ်အိၣ်ချ့, ကဟဲအီၣ်ဟုၣ်ဝဲဒၣ်နကျိၣ်နစ့, ကဟဲအီၣ်ဟုၣ်ဝဲဒၣ်နတၢ်ဆၢကတီၢ်, ကဟဲအီၣ်ဟုၣ်ဝဲဒၣ် ဃုကျဲကိးဘိဒဲးလၢနသုတလဲၤတုၤလၢတၢ်မၤနၢၤဖီတၢၣ်လၢကစၢ်ယွၤပာ်လီၤနၤဖဲန့ၣ်ဘၣ်. အဝဲကဟဲမၤသံနၤ, မၤသံနၤ မ့ၢ်န့ၣ်ကဟဲအီၣ်ဟုၣ်တၢ်. ဘျီခီပှၤတနီၤအိၣ်မူန့ၣ် အိၣ်မူသီပှၤသံလီၤ. ဒၢးပူၤန့ၣ်န့ၣ် အိၣ်ထဲလၢ တၢ်မုာ်တၢ်ခုၣ်တအိၣ်ဘၣ်. ကဲသိးတၢ်ဒုးပျီလီၢ်ထီဘိလီၤ. အဃိန့ၣ်န့ၣ် တၢ်ဝဲန့ၣ်တမ့ၢ်တၢ်မူဘၣ်. မူန့ၣ် တမ့ၢ်အိၣ်မူဘၣ်. ဒီးအဝဲကမၤဟးဂီၤတၢ်. အဃိန့ၣ် ယအဲၣ်ဒိးဖးဝဲဒၣ်ဖဲလံာ်ယိၤဟၣ်ခိၣ် 14 ဆၢဖိ 16 န့ၣ်, လံာ်ယိၤဟၣ်ခိၣ် 14 ဆၢဖိ 16, ကစၢ်ယ့ၣ်ၡူးခရံာ်တဲဒ်အံၤ, ယကဃ့တၢ်လၢပၢ်အအိၣ်, ဒီးအဝဲဒၣ်ကဟ့ၣ်လီၤသုပှၤမၤစၢၤတၢ်တဂၤ, ပှၤမၤစၢၤတၢ်အဂၤတဂၤ, လၢအကအိၣ်ဒီးသုတဘိယူၢ်ဃီလီၤ. ကစၢ်ယ့ၣ်ၡူးခရံာ် တဲဒၣ်လၢသးကက့ၤထီၣ်လီၤ. နၤအံၤန့ၣ်န့ၣ် သးကဃ့လၢပၢ်ကစၢ်ကဆှၢလီၤ ပှၤလၢကမၤစၢၤတၢ်အဂၤတဂၤ, ပှၤတဂၤန့ၣ်ဟီဒုးမ့ၢ်ဝဲဒၣ် ယွၤသးစီဆှံကစၢ်. ဖဲဖဲန့ၣ် တကျိးထံဝဲဒၣ်လၢကစၢ်ယ့ၣ်ၡူးခရံာ်တတဲဝဲဒၣ်လၢ ယကဆှၢဃီၤ တၢ်ဟဲမၤစၢၤသုတၢ်တခါ, အတကိးဝဲဒၣ်ယွၤသးစီဆှံလၢ တၢ်တမံၤတၢ်တခါဘၣ်. အကိးဝဲဒၣ်ယွၤသးစီဆှံကစၢ်လၢပှၤအဂၤတဂၤ, ခီပညီကစၢ်ယွၤသၢဂၤတဂၤဃီ. အဃိန့ၣ် ယွၤသးစီဆှံကစၢ်န့ၣ်မ့ၢ်ဝဲဒၣ် အဂၤတဂၤ, ယွၤသၢဂၤ, တကစၢ်ယွၤဃီ, ပၢ်ကစၢ်တဂၤ, ဖိခွါကစၢ်တဂၤ, ယွၤသးစီဆှံကစၢ်တဂၤ, မ့ၢ်စ့ၢ်ကီးကစၢ်တဂၤ, ကစၢ်သၢဂၤ, တကစၢ်ယွၤဃီ, ခီပညီန့ၣ် ဖဲန့ၣ် ယွၤသးစီဆှံကစၢ်န့ၣ်န့ၣ် မ့ၢ်ဝဲဒၣ် ပှၤမၤစၢၤတၢ်ဖဲအံၤကျိးထံဝဲဒၣ်. ယဖးလၢ Amplified လၢကလီကျိာ်န့ၣ် တဲဒၣ် comforter, ပှၤဟ့ၣ်ဂံၢ်ဟ့ၣ်ဘါ, ပှၤမၤမုာ်သူၣ်မုာ်သး, ပှၤဟ့ၣ်ဂံၢ်ဟ့ၣ်ဘါတၢ်, ပှၤမၤစၢၤတၢ်, ပှၤဟ့ၣ်ဂံၢ်ဟ့ၣ်ဘါတၢ်, ပှၤကတိၤစၢၤတၢ်, ပှၤဟ့ၣ်ကူၣ်တၢ်. တၢ်ကတိၤတဖျၢၣ်န့ၣ် တဖျၢၣ် ဝီစဲတဖျၢၣ်လီၤနာ်က့န့ၣ် အခီပညီန့ၣ် တဘျုးဖျၢၣ်နီၤ ဝီစဲယန့ၣ်အိၣ် လၢပှၤကညီအကျိာ်န့ၣ်အိၣ်ဒၣ်လဲာ် ဝီစဲယန့ၣ်. အဃိန့ၣ် ယွၤသးစီဆှံကစၢ်န့ၣ်န့ၣ် အဝဲဒၣ်မ့ၢ်ပှၤလၢ ဟ့ၣ်ဂံၢ်ဟ့ၣ်ဘါတၢ်. အဃိန့ၣ် ယအဲၣ်ဒိးမၤလီၤတံၢ်တနၤခဲခဲအံၤ တနၤညါအံၤ ကယဲၢ်တၢ်ကလုၢ်လၢ အသီၣ်ထီၣ်လၢနခိၣ်နူာ်ပူၤခဲခဲအံၤလၢ အတဟ့ၣ်ဂံၢ်ဟ့ၣ်ဘါနၤဘၣ်, သီၣ်လၢ နတကျၢၤတကျးဘၣ်, နလုၢ်နပှ့ၤတအိၣ်ဘၣ်, ကစၢ်ယွၤတအဲၣ်နၤဘၣ်, ပှၤတအဲၣ်နၤနီတဂၤဘၣ်, မၤသံလီၤနသးအီၤ. ကယဲၢ်တၢ်ကလုၢ်လၢအသီၣ်လၢ ခဲခဲအံၤန့ၣ်န့ၣ် မ့ၢ်သီၣ်ယန့ၣ်န့ၣ် အမျးကယၤပှဲၤပှဲၤ အမျးကယၤလၢအကထိပှဲၤပှဲၤန့ၣ် တၢ်ကလုၢ်လၢအသီၣ်ခဲခဲအံၤလၢနခိၣ်နူာ်ပူၤန့ၣ် တမ့ၢ်တၢ်ကလုၢ်လၢဟဲလၢယွၤသးစီဆှံဘၣ်. ဟဲလၢမုၣ်ကီၤလံၢ်လီၤ. ဘၣ်မနုၤဃိလဲၣ် ယွၤသးစီဆှံကစၢ်န့ၣ်န့ၣ် အတဟဲ ဟ့ၣ်ကၢ်လီၤနၤ, တဟဲကတိၤလၢဒ်သိးလၢနဂံၢ်ကစၢ်ဘါကစၢ်လီၤဘၣ်. အဝဲမ့ၢ်ပှၤလၢ comfort, ပှၤလၢဟ့ၣ်ဂံၢ်ဟ့ၣ်ဘါ, ပှၤလၢမၤမုာ်သူၣ်မုာ်သး. အဃိန့ၣ် ကယဲၢ်တၢ်ကလုၢ်လၢအသီၣ်ခဲခဲအံၤန့ၣ်န့ၣ် ယဟ့ၣ်နၤတၢ်စံးဆၢလီၤတံၢ်လီၤဆဲးအမျးယၤပှဲၤပှဲၤလၢ တမ့ၢ်တၢ်ကလုၢ်လၢဟဲလၢယွၤသးစီဆှံဘၣ်, ဟဲလၢကစၢ်ယွၤဘၣ်, ဟဲလၢမုၣ်ကီၤလံၢ်ဒုၣ်ဒါ. ဒီးတၢ်လၢနဘၣ်ကွၢ်ဆၢၣ်မဲာ်ခဲန့ၣ် နတကွၢ်ဆၢၣ်မဲာ်ဝဲဒၣ်လၢနနီၢ်ကစၢ်တၢ်ဆိကမိၣ်ဘၣ်. တၢ်ကလုၢ်လၢအသီၣ်ဝဲန့ၣ် အိၣ်ဒီးအကစၢ်, အိၣ်ဒီး အဟဲလၢမုၣ်ကီၤလံၢ်, မုၣ်ကီၤလံၢ်န့ၣ်န့ၣ် အတအဲၣ်နၤဘၣ်, အကွၢ်နၤတမုာ်ဘၣ်, အတမ့ၢ်နသကိးဘၣ်. အဝဲဟဲလၢကအီၣ်ဟုၣ်တၢ်, ကမၤသံတၢ်, ဒီးကမၤဟးဂီၤတၢ်လီၤ. ဘၣ်ဆၣ်မ့မ့ၢ်ကစၢ်ယ့ၣ်ၡူးခရံာ်န့ၣ်န့ၣ် အဝဲဟဲဒ်သိးလၢကဟ့ၣ်ပှၤတၢ်မူ, ကစၢ်ယ့ၣ်ၡူးခရံာ်ဘျုးအဖှိၣ်, ကစၢ်ယ့ၣ်ၡူးခရံာ်န့ၣ် အဝဲအဲၣ်ပှၤ, အတၢ်အဲၣ်န့ၣ်န့ၣ် တမ့ၢ်ထဲတဲလၢကိာ်ပူၤဘၣ်, အဝဲလီၣ်ဖျါထီၣ်ဝဲလၢထူၣ်စုညါအလိၤ, ဟဲတူၢ်သံသးလၢထူၣ်စုညါအလိၤလၢနၤနၤယၤယၤအဂီၢ်. ပဝဲဒၣ်ကိးဂၤဒဲး ပမၤတၢ်ဒဲးဘး နာ်က့ကစၢ်ယ့ၣ်ၡူးခရံာ်န့ၣ် တူၢ်က့ၤတၢ်ဒဲးဘးလၢပလီၢ်လၢထူၣ်စုညါအလိၤ, ဒ်သိးလၢတၢ်ကပာ်တီပာ်လိၤက့ၤပှၤ ဒီးပဟဲက့ၤဘၣ်ထွဲက့ၤ ဟဲက့ၤအိၣ်က့ၤဆူကစၢ်ယွၤအဘီမုၢ်ပူၤကန့ၢ်အဂီၢ်. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် လီၣ်ဖျါထီၣ်အတၢ်အဲၣ် တကးဒံးဘၣ်ဆှၢလီၤန့ၢ်ပှၤယွၤသးစီဆှံကစၢ်လၢ ကဟဲမၤစၢၤပှၤ ကဟဲဟ့ၣ်ဂံၢ်ဟ့ၣ်ဘါပှၤ. အဃိန့ၣ် ဖဲ ဝံယၡါယၤအခိၣ် 61 ဆၢဖိ 3 န့ၣ်, ဝံယၡါယၤအခိၣ် 61 ဆၢဖိ 3, ဖဲန့ၣ်န့ၣ် ဘၣ်တၢ်ယၢၤထီၣ်လၢ တၢ်သးဃၢ, တၢ်သးဃၢလၢကလီကလီတၢ် spirit of heaviness, ခီပညီ spirit of heaviness တၢ်သးဃၢ, ပမ့ၢ်တဲလၢပှၤကညီကျိာ်န့ၣ် ပတဲလၢအီ တၢ်သးဃၢ အီ okay ယသးဃၢ လၢပဆိကမိၣ်လီၤလၢပကစၢ်လီၤ တမ့ၢ်ဘၣ်. Spirit of heaviness, spirit ခါန့ၣ် မ့ၢ်ဒၣ်တၢ်ကလၤတၢ်နါ, ပကိးအမံၤလၢ တၢ်နါတၢ်သးဃၢ တၢ်နါတၢ်သးဃၢ, အဝဲမ့ၢ်ဟဲလီၤဒိးနၤန့ၣ်န့ၣ် နသူၣ်ဃၢသးဃၢ န depress နီၤ. အနီၢ်ကီၢ်န့ၣ် တၢ်လၢ spirit of heaviness န့ၣ် ပမ့ၢ်တဲလၢဂၤတဖျၢၣ်န့ၣ် spirit of depression လီၤ. ပကိးလၢပှၤကညီမ့ၢ်အိၣ်ကိးဝဲဒၣ်လၢ ပှၤန့ၣ် depress, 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 depression ခီပညီပှၤတဂၤန့ၣ် တၢ်သးဃၢလီၤဒိး ပမ့ၢ်တဲလၢဂၤတဖျၢၣ်န့ၣ်န့ၣ် မုၣ်ကီၤလံၢ်ဂဲၤအီၤဘှၢဘှၢလံန့ၣ် တသ့ၣ်ညါလီၤသးဘၣ်. အဆိကမိၣ်လီၤလၢအကစၢ်သးလီၤ. ဘၣ်ဆၣ်ဒီး ပမၤနၢၤဝဲဒၣ် တၢ်သးဃၢသ့, ပမၤနၢၤဝဲဒၣ် တၢ်နါလၢအဒိးဃၢ တၢ်တဒူၣ်န့ၣ်သ့, ကစၢ်ယွၤဟ့ၣ်ပှၤတၢ်စုကဝဲၤလံလၢပမၤနၢၤအီၤ လၢမ့ၢ်မတၤလဲၣ်. ပကဖးထီၣ်ဖဲ ဝံယၡါယၤခိၣ် 61 ဆၢဖိ 3, ဝံယၡါယၤ 61 ဆၢဖိ 3, ဒ်သိးယကပာ်လီၤတၢ်လၢပှၤအသူၣ်အုးအသးအုးလၢစံယိၣ်အပူၤအဂီၢ်, ဒ်သိးယကဟ့ၣ်လီၤအခိၣ်သလုးလၢဖးဆါအလီၢ်, တၢ်သးခုအသိလၢတၢ်သးအုးအလီၢ်, လၢကနၣ်မ့ၢ်ထံနီၤ, တၢ်စံးထီၣ်ပတြၢၤအစ့, ကၤထီၣ်ဆ့ကၤ တၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤအစ့ လၢတၢ်သးဃၢအလီၢ်န့ၣ်လီၤ. ဒီးတၢ်ကကိးအီၤလၢတၢ်တီတၢ်လိၤ, တၢ်ကကိးအီၤအီၤလၢမ့ၢ်ဝဲဒၣ်နၤနၤယၤယၤ, တၢ်ကကိးနၤနၤယၤလၢတၢ်တီတၢ်လိၤအသ့ၣ်, ဖဲအသ့ၣ်ထူးနီၤ, နီၢ်ကီၢ်န့ၣ်အသ့ၣ်တဖၣ်, တၢ်လၢယွၤသူဝဲဒ်သိးအကဒိးတၢ်လၤကပီၤလီၤ. ဘၣ်မနုၤအဃိလဲၣ်, ဒ်သိးလၢကစၢ်ယွၤကဒိးန့ၢ်ဘၣ်တၢ်လၤကပီၤလီၤ. ပမ့ၢ်ဝဲဒၣ် ကစၢ်ယွၤသ့ၣ်, ကစၢ်ယွၤဒိလီၤပှၤန့ၣ်, ဒီးတၢ်တီတၢ်လိၤအသ့ၣ်, ဒီးဖဲန့ၣ် ကစၢ်ယွၤဟ့ၣ်ပှၤတၢ်စံးထီၣ်ပတြၢၤအစ့လၢတၢ်သးဃၢ. အဃိန့ၣ် ကၤထီၣ်ဝဲဒၣ်စ့တဘ့ၣ်န့ၣ် လၢမ့ၢ်ဝဲဒၣ်တၢ်စံးထီၣ်ပတြၢၤ. အဃိန့ၣ် ဖဲပှၤတဂၤလၢ်လၢသးဝံၣ်စံးထီၣ်ပတြၢၤကစၢ်ယွၤန့ၣ်န့ၣ် တၢ်သးဃၢစံၣ်ထီၣ်တဘျီဃီလီၤ. အဃိန့ၣ် ဖဲတၢ်သးဃၢအိၣ်လၢနပူၤ, တၢ်မၤတံာ်တာ်နၤ, နီၢ်ကီၢ်တၢ်သးဃၢန့ၣ်လၢအဂၤတဖျၢၣ်န့ၣ် depression လီၤ. တၢ်ဆိကမိၣ်မၤသံလိာ်သး, တၢ်ဆိကမိၣ်, တၢ်အလဲၤသးယဲ တၢ်လၢတၢ်ဆိကမိၣ်မၤသံလိာ်သးန့ၣ် အစးထီၣ်သးလၢပှၤတဂၤန့ၣ်န့ၣ် ယဟ့ၣ်နၤဒိ, ပှၤတဂၤန့ၣ်န့ၣ် ပှၤအီသံးဖိ, ပဟ့ၣ်တၢ်ဒိ, ပှၤအီသံးဖိတဂၤန့ၣ် အဝဲ ကိးဘျီဒဲးန့ၣ် အဝဲလဲၤလၢ အတူၢ်ဘၣ်ဝဲဒၣ်လၢပှၤထံၣ်တလီၤ ပှၤကွၢ်တလီၤ ပှၤတကရ့ဒီးဘၣ် ပှၤတကတိၤတၢ်ဒီးဘၣ် ပှၤကွၢ်တလီၤ ပှၤနဲၣ်စုနဲၣ်ခီၣ်နီၤ, အဝဲထံၣ်လိာ်သးယါန့ၣ် ထံၣ်လိာ်သးယါန့ၣ် ထံၣ်လိာ်သးယါန့ၣ် ဟဲက့ၤလၢဒၢး, အနံၤဘျီဒုန့ၣ် အဝဲစးထီၣ်အိၣ်ကၠီၤစုၤလၢတလဲၤဒီး တလဲၤရ့လိာ်သးဒီး အဝဲဒၣ်ဒီပုၢ်ဝဲၢ်ခရံာ်ဖိအကျါဘၣ်. အနံၤလၢမုၣ်ကီၤလံၢ်ချုးတကွဲးလံ. အနံၤလၢမုၣ်ကီၤလံၢ်န့ၣ် အဝဲအဲၣ်ကတၢၢ်လီၤလၢပှၤဘၣ်ခွဲး, ပှၤဘၣ်ခွဲးသး ပှၤတဘၣ်သးလၢပှၤဘၣ်အိၣ်လၢတၢ်ကပီၤကျါဘၣ်, ဘၣ်သးလၢပှၤအိၣ်တၢ်ခံးကျါ. လၢပှၤန့ၣ်န့ၣ် အိၣ်ကၠီၤစုၤကၠီၤစုၤလီၤဒီး အိၣ်အံၤလၢဒၢးတဖျၢၣ် တလဲၤရ့လိာ်သးလဲၤလၢပှၤကျါအါလၢၤဘၣ်. ကဲ အဝဲတၢ်န့ၣ်တပတီၢ်လံ ခံပတီၢ်တပတီၢ်လၢဒုန့ၣ် မုၣ်ကီၤလံၢ်စးထီၣ်မၤမတၤလဲၣ်, စးထီၣ်ဖၢနုာ်လီၤတၢ်ဆိကမိၣ်, ယၤအံၤယလုၢ်ယပှ့ၤတအိၣ်ဘၣ်, ယၤအံၤယတကျၢၤဘၣ်, ယၤအံၤပှၤအီသံးဖိလီၤ. ပှၤတအဲၣ်ယၤတမုာ်နီတဂၤဘၣ်, ပှၤတအဲၣ်ယၤဘၣ်. အဝဲဖၢနုာ်လီၤ ဖၢနုာ်လီၤ, ယံာ်ထီၣ်ယံာ်ထီၣ်လၢတၢ်သးဃၢအိၣ်ထီၣ် အိၣ်ထီၣ် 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 အိၣ်ထီၣ်, ဒီးကစၢ်ယွၤကလုၢ်ကထါလၢတမူလၢပူၤယဲဘၣ်, ဘၣ်မနုၤဃိလဲၣ်, တအိးထီၣ်ကစၢ်ယွၤကလုၢ်ကထါနီတဘျီ, တမၤလိနီတဘျီ, ဒီးယံာ်ထီၣ်ယံာ်ထီၣ်လၢဒုန့ၣ် depression ဟဲနုာ်လီၤ ဟဲနုာ်လီၤ, တၢ်ဆိကမိၣ်တကလုာ်သီၣ်ကလုာ်ကလုာ်, လၢဒုဟဲတုၤလၢတပတီၢ်, လီၢ်ခံတပတီၢ်လၢ အိၣ်မူနာ်က့အခီပညီတအိၣ်လၢဟီၣ်ခိၣ်ချၢ အန့ၣ်လၢဒုတၢ်ကလုၢ်သီၣ်ထီၣ်လံ, အိၣ်မူမၤမတၤလဲၣ်, လၢလဲၤမၤသံလိာ်သး, ဘၣ်သ့ၣ် ကဘၣ်လဲၤခီဖျိဒီးတၢ်ကိၢ်တၢ်ဂီၤ, ကဘၣ်လဲၤခီဖျိတၢ်ဂ့ၢ်အိၣ်ပာ်ပာ်နီၤ, အကွဲးအကဆူးကတ့အိၣ်အါမး, မုၣ်ကီၤလံၢ်ဃုအကျိၤအကျဲဒ်သိးလၢကအီၣ်ဟုၣ်တၢ် ကမၤသံတၢ် ကမၤဟးဂီၤတၢ် အဃိန့ၣ်န့ၣ် လၢပှၤလၢဘၣ်ကွၢ်ဆၢၣ်မဲာ်တၢ်, ခဲခဲနမ့ၢ်ဘၣ်ကွၢ်ဆၢၣ်မဲာ်တၢ်အဝဲန့ၣ်န့ၣ် ယအဲၣ်ဒိးဒုးသ့ၣ်ညါနၤလၢ ကစၢ်ယွၤအဲၣ်နၤ, ကစၢ်ယွၤန့ၣ် ဟဲလၢကဟ့ၣ်နၤတၢ်မူ, ကစၢ်ယွၤအိၣ်လၢနအိၣ်တပၤ, ကစၢ်ယွၤခိးလီၤနၤထီဘိလၢ နကကိးထီၣ် အဝဲအိၣ်လၢနအိၣ်တပၤ နကကိးထီၣ်, ဒီးမ့မ့ၢ်တၢ်ကလုၢ်လၢ်သီလၢနဘၣ်ကွၢ်ဆၢၣ်မဲာ်ဝဲန့ၣ်န့ၣ် တမ့ၢ်ဝဲဒၣ်တၢ်ဟဲလၢကစၢ်ယွၤဘၣ်. တၢ်ကလုၢ်လၢ်သီဝဲန့ၣ် ယွၤသးစီဆှံကစၢ်န့ၣ်န့ၣ် ဟဲဒ်သိးလၢကဟ့ၣ်ဂံၢ်ဟ့ၣ်ဘါ, ကကတိၤစၢၤတၢ်, ကဟ့ၣ်ကူၣ်ဟ့ၣ်ဖး, ကမၤစၢၤနၤ, တမ့ၢ်ကမၤလီၤဃံၤနၤဘၣ်. အဃိန့ၣ် လီၤတံၢ်တၢ်ကလုၢ်လၢ်သီဝဲန့ၣ်န့ၣ် တဟဲလၢယွၤသးစီဆှံကစၢ်ဘၣ်. ဟဲဝဲဒၣ်လၢမုၣ်ကီၤလံၢ်, ဒီးဖဲဝံယၡါယၤအခိၣ် 61 ဆၢဖိ 3 န့ၣ်န့ၣ် အဝဲဒၣ် the garment of praise for the spirit of heaviness, လၢကလီကလီကိးဝဲဒၣ် spirit of heaviness, ခီပညီ depression သးလၢအဃၢ, သးလၢအ depress, သးလၢတၢ်ဆိကမိၣ်လၢသူၣ်ဃၢသးဃၢ, လၢဒုးဒီးတုၤလၢတၢ်ဆိကမိၣ်မၤသံလီၤသးန့ၣ် ပကိးလၢ depression, depression ဒီး ဘၣ်သ့ၣ်သ့ၣ်န့ၣ် ပှၤတဆိကမိၣ်လၢတၢ်ဂ့ၢ်ဝဲန့ၣ် ကဲတၢ်နီၢ်ကီၢ်ကီၢ်ဘၣ်မ့ၢ်ဂ့ၤဧါ, မ့တမ့ၢ်ပှၤနၢ်ဟူကၠိလီၤလၢအံၤလၢအံၤလၢနုာ်လီၤဧါ, ဘၣ်ဆၣ်ဒီးအကဲအနီၢ်ကီၢ်ကီၢ်လီၤ. မုၣ်ကီၤလံၢ် တၢ်နါ spirit လၢပကိးလၢ heaviness, depression တခါအံၤန့ၣ်န့ၣ် အဝဲအဒိးပှၤခိၣ်နူာ်, ဖၢနုာ်လီၤတၢ်ကလုၢ်လၢပှၤခိၣ်နူာ်မတၤမတၤ, ဒီး အဝဲဒၣ်ခီဖျိလၢပှၤတသ့ၣ်ညါတၢ်မ့ၢ်တၢ်တီလၢဒီး ပှၤမၤသံလီၤသးတဂၤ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 . အဃိန့ၣ် တဘၣ်ဆိကမိၣ်လီၤ တဘျီဃီတၢ်ကလုၢ်သီၣ်န့ၣ်န့ၣ် အဝဲဒၣ်အါစုအါဘျီန့ၣ်န့ၣ် ဟဲလၢဒုၣ်ဒါမုၣ်ကီၤလံၢ်, တမ့ၢ်နနီၢ်ကစၢ်ဘၣ်. ဒီးဖဲကစၢ်ယွၤတဲယဟ့ၣ်လီၤနၤတၢ်စံးထီၣ်ပတြၢၤ လၢကမၤနၢၤဝဲဒၣ်တၢ်သးဃၢ, ဖဲဝံယၡါယၤ 61 ဆၢဖိ 3 န့ၣ်န့ၣ် ပဖးမုၢ်ကဝံၤလံမ့ၢ်ယၤ, အဃိန့ၣ် သးဝံၣ်စံးထီၣ်ပတြၢၤကစၢ်ယွၤ အနီၢ်ကီၢ်န့ၣ် နတၢ်အိၣ်မူပူၤန့ၣ် ပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤလၢလဲၤတၢ်ဒီးတၢ်စံးထီၣ်ပတြၢၤကစၢ်ယွၤထီဘိ, ပှၤတဂၤလၢ်လၢ်လၢစံးထီၣ်ပတြၢၤကစၢ်ယွၤထီဘိလၢတၢ်အိၣ်မူပူၤန့ၣ် ခါတလီၤဟိနီတဖျၢၣ်ဘၣ်လၢတၢ်သးဃၢအလီၢ်, အဝဲစံးထီၣ်ပတြၢၤကစၢ်ယွၤ စံးထီၣ်ပတြၢၤကစၢ်ယွၤ, အဃိန့ၣ် စံးထီၣ်ပတြၢၤကစၢ်ယွၤဆူၣ်ဆူၣ် ဘျီဒုး ပကဖးဒီးဖဲ ဝံယိၤအ့လးအခိၣ် 2 ဆၢဖိ 32 နီၤ, စံးထီၣ်ပတြၢၤကစၢ်ယွၤဝံၤလီၤဒုးဒ်လဲၣ်, ဝံယိၤအ့လးအခိၣ် 2 ဆၢဖိ 32 န့ၣ် ဝံယိၤအ့လးနီၤ, ဘၣ်ဆၣ်ဒီးကယဲၢ်ပှၤလၢအဃ့တၢ်မၤစၢၤလၢယွၤခဲလၢာ်န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. လၢကလီကလီန့ၣ် တဲဝဲဒၣ်ပှၤတဂၤလၢ်လၢ်လၢကိးထီၣ်ကစၢ်ယွၤ န့ၣ် ဖဲတဲဒၣ်ကဘၣ်တၢ်အုၣ်က့ၤခီၣ်က့ၤအီၤ shall be saved ကထူၣ်ဖျဲးထီၣ်ဝံၤ ကဘၣ်တၢ်အုၣ်က့ၤခီၣ်က့ၤအီၤန့ၣ်, အဃိန့ၣ် ကိးထီၣ်ကစၢ်ယွၤလၢကမၤစၢၤနၤ, ကိးထီၣ်ကစၢ်ယွၤမံၤလၢ ကစၢ်ယွၤမ့ၢ်ထဲပတၢ်မုၢ်လၢ်တဂၤဧိၤ, ကစၢ်ယွၤမ့ၢ်ထဲပတၢ်မၤနၢၤ, တမ့ၢ်လၢပနီၢ်ကစၢ်တၢ်ဂ့ၤဘၣ်. ဒီးကစၢ်ယွၤန့ၣ်အိၣ်လၢပအိၣ်တပၤ, ဒီးထီဘိန့ၣ်န့ၣ် အဝဲ ready လၢကမၤစၢၤပှၤ, ကအဲၣ်ဒိးဒုးထူၣ်ဖျဲးထီၣ်က့ၤပှၤ, အဲၣ်ဒိးဟ့ၣ်ပှၤတၢ်မူ, အဲၣ်ဒိးဟ့ၣ်ပှၤတၢ်ထူၣ်ဖျဲး. အဃိန့ၣ်န့ၣ် စံးထီၣ်ပတြၢၤကစၢ်ယွၤ, ဒီးကိးထီၣ်ကစၢ်ယွၤအမံၤ, ကိးထီၣ်ကစၢ်ယ့ၣ်ၡူးခရံာ်အမံၤ, ဒီးအဝဲန့ၣ်န့ၣ် နကမၤနၢၤဝဲဒၣ်တၢ် depression ကျဲတဘိလၢ ပမၤနၢၤဝဲဒၣ် spirit of depression, တၢ်သူၣ်ဃၢသးဃၢ တၢ်ဆိကမိၣ်မၤသံလိာ်သး တၢ်ကလုၢ်လၢ်သီၣ်သ့ၣ်တဖၣ်န့ၣ်, ဒီးတဘၣ်အိၣ်လီၤဖျဲးလီၤတဂၤတဂၤတဂၤဘၣ်, လဲၤရ့လိာ်သးလၢဒီပုၢ်ဝဲၢ်လၢခရံာ်ပူၤ, ဒီးဒီပုၢ်ဝဲၢ်လၢခရံာ်ပူၤနာ်က့န့ၣ်န့ၣ် လီၣ်ဖျါထီၣ်တၢ်အဲၣ်တၢ်ကဟုကယာ် တၢ်လၢအအိၣ်သကိးလိာ်သး, တဘၣ်ခွဲးဒူၣ်ခွဲးဆၢ နဲၣ်စုနဲၣ်ခီၣ် ထံတလီၤကွၢ်တလီၤလိာ်သး ကဲန့ၣ်ဘၣ်. အဝဲဒၣ်ကွၢ်ဟုၣ်စၢၤလိာ်သး, ဒီးရ့လိာ်သး လၢအအိၣ်သကိးလိာ်သး, တဂၤလၢပသနၢၣ်ဒၣ်ဝဲ, ပမၤစၢၤလိာ်သးလၢပမူပဒါဒၣ်ဝဲ, ကဲထီၣ်စၢၤလိာ်သးတၢ်ကပီၤ, ကဲထီၣ်စၢၤလိာ်သးလၢတၢ်ဂံၢ်တၢ်ဘါ တၢ်ဟ့ၣ်ဂံၢ်ဟ့ၣ်ဘါလိာ်သး, တမ့ၢ်လၢတၢ်ဆီၣ်လီၤဃံၣ်မၤလီၤဃံၤလိာ်သးဘၣ်. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်မၢလီၤပှၤ, ယအဲၣ်တ့ၢ်သုဒ်လဲၣ်န့ၣ် အဲၣ်လိာ်သး, အဲၣ်လိာ်သုသးကဒဲကဒဲဒ်န့ၣ်, တနၤညါအံၤ အဲၣ်ဒိးတဲပာ်ပှဲၤပှဲၤ မ့ၢ်တၢ်ဂ့ၢ်ဘါဖုၣ်ကိာ်ဖိ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.